အဆိကတၢၢ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ဆိကတၢၢ် သးခုစံးဘျုးဘၣ် ကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ဆၢကတီၢ်ခွဲးဂ့ၤယာ်ဘၣ် လၢဂီၤဒီကတီၢ်နၣ်ရံၣ်ညါအံၤန့ၣ်လီၤ. တကးဒံးဘၣ်စ့ၢ်ကီး ယစံးဘျုးဘၣ်စ့ၢ်ကီး ပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ ဟ့ၣ်ယၤတၢ်ဆၢကတီၢ် ဒ်သိးအံၤအဃိ, ဒီးယစံးဘျုးဘၣ်စ့ၢ်ကီး ပၢ်သရၣ်ဒိၣ်ဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ် စီၤထံသီခရံာ်တၢ်အိၣ်ဖှိၣ်ကိးဒံနီၢ်ဂၤဒဲး, တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး လၢယဟဲဆၢထၢၣ်ဘၣ် လၢဂီၤဒီကတီၢ်နၣ်ရံၣ်ညါအံၤ လၢယွၤအပှၤဂီၢ်မုၢ် ယွၤအပှၤစီဆှံမဲာ်ညါ ဒ်သိးအံၤအဃိသတးဒီး ယစံးဘျုးဘၣ်စ့ၢ်ကီးပှၤကိးဒံနီၢ်ဂၤဒဲးဒိၣ်မးန့ၣ်လီၤ. ဒီးယမ့ၢ်ကွၢ်လၢယတၢ်အိၣ်မူအပူၤဒ်ယဘၣ်တဲဒၣ်ယတၢ်လဲၤခီဖျိဒုးအိၣ်အါမးလီၤ. ဘၣ်ဆၣ်သနာ်က့န့ၣ် ပဂံၢ်ထီၣ်ဒွးထီၣ်တလၢာ်ဘၣ်န့ၣ်လီၤ. ဒီးအဆိန့ၣ် ယအဲၣ်ဒိးဒုးသ့ၣ်ညါဝဲဒၣ် လၢယတၢ်ဟဲလီၤစၢၤဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. ယမိၢ်အနီၢ်ကစၢ်ဒၣ်ဝဲလီၤစၢၤဒၣ်လၢပှၤမိၢ်လုၢ်ပၢ်လၢ်န့ၣ်လီၤ. ဒီးဖဲလၢအဒိးတ့ဒိးဖျီအသးဒီးယပၢ်ဒီးကဲထီၣ်ဝဲဒၣ်ပှၤခရံာ်ဖိ, ဒီးယနီၢ်ကစၢ်ဒၣ်ယဲ ယလီၤစၢၤက့ၤလၢပှၤခရံာ်ဖိ, ဒီးယဒိးဆူၣ်ဒိးဘျၢယသးထံဝံၤ ဒီးယပာ်ဒၣ်ယတၢ်အိၣ်ဖှိၣ်လၢ နိၣ်ညၣ်လၢ်ခရံာ်တၢ်အိၣ်ဖှိၣ်, ဒီးယသဂီစ့ၢ်ကီးမ့ၢ်ဝဲဒၣ် နိၣ်ညၣ်လၢ်န့ၣ်လီၤ. ဒီးဒ်ယပာ်လီၤဝဲဒၣ် လံာ်စီဆှံတဆၢဒ်အမ့ၢ်ဝဲဒၣ် သးသံၣ်တၢ်ဆၢဒိၣ် 3 အဆၢဖိ 22, မ့ၢ်ယွၤအဘျုးအဖှိၣ်မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. ယနီၢ်ကစၢ်ဒၣ်ယဲ လၢယနီၢ်ဆံးဒံးအခါလၢယဒိၣ်ထီၣ်ခဲအံၤန့ၣ် ယမိၢ်န့ၣ်တဲဒုးသ့ၣ်ညါနၢ်ပၢၢ်ယၤတၢ်လဲၤခီဖျိတခါ, ဒီးတလီၢ်လီၢ်န့ၣ် ယမိၢ်အဝဲမ့ၢ်ဟးတၢ်လီၢ်ကိးပူၤဒဲးန့ၣ် အဝဲန့ၣ် တၢ်အံၣ်သးတခါအံၤန့ၣ်တဲဒၣ်တလီၢ်လီၢ်လီၤ. ဒီးယၤယနီၢ်ကစၢ်ဒၣ်ယဲ ကြၢးလၢယစံးဘျုးကစၢ်ယွၤဒိၣ်မးန့ၣ်လီၤ. ဖဲလၢယနီၢ်ဆံးဒံးအခါန့ၣ် ယအိၣ်ဒၣ်တနံၣ်အခါန့ၣ် ယမိၢ်အဝဲန့ၣ်ဒၢဃာ်ဝဲဒၣ်ယပုၢ်အတဃ့ၢ်ဖိခံဂၤ, ဖဲန့ၣ်န့ၣ် ဘၣ်လၢတၢ်ဆူးခါဆၢကတီၢ်ဒီး ယမိၢ်န့ၣ်တဲဒၣ်လၢ ပအိၣ်ဆ့ပဖိသၣ်စူၤဒီး ပမၤတၢ်တသ့ဒံးဘၣ်မး, ဖဲန့ၣ်ဘၣ်ဒ်န့ၣ် ယမိၢ်န့ၣ်တဲဒၣ်လၢတၢ်ဆူးခါဒီး သးကလဲၤဒုးအီထံအဆၢကတီၢ်န့ၣ် သးလဲၤပိာ်ဝဲဒၣ်တိၤဖုတဖုဒီးသးဘၣ်ဒိလၢဂုၢ်, ဖဲန့ၣ်န့ၣ် သးထံၣ်ဒၣ်ဂုၢ်ဘၣ် ဒ်သိးတၢ်ပျံၤထီၣ်သး, ဖဲန့ၣ်န့ၣ် သးအိၣ်ဒီးဆူဒီးသးအိၣ်သးန့ၣ် သးသူၣ်ပျံၤသးဖုးသးဘၣ်အံၤလၢ သးဒၢလီၢ်အံၤကဟးဂီၤဝံၤဘၣ်န့ၣ် သးသးတမူနာ်က့ကတုၤဆူတၢ်ဟးဂူာ်ဟးဂီၤအဃိသတးန့ၣ် ယမိၢ်န့ၣ်ပျံၤတၢ်ဒီး ဖဲန့ၣ်န့ၣ် အဝဲန့ၣ် ပာ်ယၤအကပၢၤလၢကလဲၤဒုးထံန့ၣ် ပာ်ယၤဝဲဒီးလဲၤဆူလၢယဖါတံၢ်တဂၤအိၣ်ဒီးတဲဒၣ်ဒီး အတံၤဧၢဒီး ကွၢ်သးတဘီဒီး သးအိၣ်ဒီးဆူဒီးသး သးပျံၤတၢ်ဒိၣ်မးဒီး သးဘၣ်ဒိလၢဂုၢ်ဒီး ဖဲန့ၣ်န့ၣ် အတံၤတဂၤန့ၣ်တဲဂီၤဒီး မ့မ့ၢ်ဒ်န့ၣ် သးကကွၢ်စါကွၢ်နၤဒီး ဖဲန့ၣ်န့ၣ် အတံၤတဂၤန့ၣ်ကွၢ်အီၤဒီးတဲဒၣ်လၢ ဖိဒိၣ်မုၣ် နၤန့ၣ်နဟးတဲမစါဒၣ်လီၤ, တၢ်မနုၤမးတမ့ၢ်တၢ်နီတမံၤဘၣ်. ဖဲန့ၣ်န့ၣ် ယမိၢ်တဲအီၤ အတံၤတမ့ၢ်ဘၣ်, ယထံၣ်ဒၣ်ဂုၢ်တဘိလၢယမဲာ်သးလီၤ. ဖဲန့ၣ်န့ၣ် အတံၤတဂၤန့ၣ် တတဲတၢ်မနုၤမးဘၣ်. ဖဲန့ၣ်န့ၣ် ယမိၢ်န့ၣ်အသးတမုာ်ဘၣ်. မ်ယမိၢ်န့ၣ်ဟဲက့ၤလီၤ. ယမိၢ်ဟဲက့ၤဘၣ်န့ၣ် အသးတမုာ်ဘၣ် တဲ သးကသါန့ၣ်ဃံးထီၣ်ဃံးထီၣ်ဝဲန့ၣ်ဘၣ်န့ၣ် ယမိၢ်န့ၣ်လဲၤလၢအဖုတဂၤအိၣ်ဒီးတဲဒၣ် ဖုဧၢဒီး ကွၢ်သးတဘီဒီး သးဘၣ်ဒိလၢဂုၢ်ဒီး ဖဲန့ၣ်န့ၣ် အဖုတဂၤန့ၣ်တဲ မ့မ့ၢ်လံၤမုၣ် ဟဲလံ နအိၣ်ဒီးဆူဒီးသးန့ၣ် နမၤကတီၤနသးဂ့ၤဂ့ၤဖိ. ဖဲန့ၣ်န့ၣ် ယမိၢ်န့ၣ် လဲၤဒိကွၢ်အသးဒီး အဖုတဂၤန့ၣ်တဲလၢ မ့ၢ်နဘၣ်ဒိလၢဂုၢ်န့ၣ်မ့ၢ်တၢ်နီၢ်ကီၢ်လီၤဒီး ဖဲန့ၣ်န့ၣ် ပှၤအါဂၤန့ၣ်တဲဒၣ်လၢ ပှၤတဂၤဘၣ်ဒိဒုးတုၤမုၢ်လၢမ့ၢ်ဆံးစၢ်ဖိန့ၣ် ပကွၢ်တဘူၣ်နီတဂၤဘၣ်ဒီး ကဘၣ်ဟဲဆံးစၢ်ဒၣ်ဝဲလၢ ဒ်သိး ခူပူၤဝ့ၢ်ပူၤလီၤဘၣ်လၢတၢ်ဆါဟံၣ်လီၤ. ဖဲန့ၣ် ယမိၢ်အဝဲန့ၣ်တၢ်အိၣ်ဖျဲၣ်ဒၣ်ဖိန့ၣ် တဟဲအိၣ်ဖျဲၣ်ဘူးလၢတၢ်ဆါဟံၣ်စိၤဒီးအိၣ်ဖျဲၣ်တဘူၣ်ဘၣ်. ဖဲလၢယမိၢ်ပှၤမၤလီၤန့ၢ်အီၤတၢ်စံၣ်အဆၢကတီၢ်န့ၣ် အဝဲန့ၣ် အတၢ်တလီၤဂ့ၤဒံး ဖဲန့ၣ်န့ၣ် အတၢ်က့ၤထီၣ်ကတံာ်လၢအသးဘီန့ၣ်တဲဒၣ်ဒီး သးဖိမုၣ်န့ၣ် ဖဲန့ၣ်ယအိၣ်တနံၤစိၤဒီးတမ့ၢ်ယဖၠးဒံးယနုာ်ဘၣ်မး. ဖဲန့ၣ်တဲဒၣ်ဒီး မ့ၢ်မညီဟးလူၤဃုကိးန့ၢ်က့ၤ ယၤစါဘီ မ့ၢ်ယအီက့ၤယနုာ်လၢအီလၢအီဒီး မူကသံလီၤ. ဖဲန့ၣ်န့ၣ် မညီလဲၤစိာ်ယၤဒီး ယမိၢ်န့ၣ်ဒုးအီယၤယနုာ် မ်ယမိၢ်န့ၣ်တဲဒၣ် ဖိမုၣ်အီဒီး နကအီဘၣ်လီၤ နနုာ်န့ၣ် အကတၢၢ်ခံန့ၣ်တဘျီလီၤ မူကသံလီၤ. ဖဲန့ၣ်ဘီဒ်န့ၣ် တဲဒၣ် အတဲယပၢ်မး အံၤန့ၣ် ယဖိမ့ၢ်တဂၤဒ်နမၤကွၢ်တ့ၢ်အီၤစါနၤလီၤ တမ့ၢ်လၢ အန့ၣ် သးကသံလီၤစိၤဒီးတမ့ၢ်လၢတၢ်ကအီဘၣ်လၢနုာ်လၢလၢလီၢ်လီၢ်လၢၤဘၣ်. ဖဲန့ၣ်ဘီဒ်န့ၣ် ယမိၢ်န့ၣ်တဲလၢတၢ်သးကတံာ်အဆၢကတီၢ်န့ၣ် တၢ်သးန့ၣ်ဟဲထူၣ်ဖျဲးထီၣ်သးဘီ သးတဲဒီးကစၢ်ယွၤ သးတဲကစၢ်ယွၤဧၢ သးဒၢလီၢ်အံၤန့ၣ် သးကဟ့ၣ်ဒၣ်နၤလီၤ. ဖဲန့ၣ်န့ၣ် မ့ၢ်သးတဲလၢတၢ်ကတိၤအဖုၣ်န့ၣ် ယမိၢ်အံၤန့ၣ် တၢ်ဂုၤအစုၣ်တခါန့ၣ် လီၤမၢ်အံၤလီၤ. မ်ဘူးတုၤလၢကဆံးစၢ်ဖိဘီဒ်န့ၣ် ပှၤတဂၤမးန့ၣ် ဒူၣ်ဖျဲးတဘူၣ်ဘၣ်. ဖဲန့ၣ်အဆၢကတီၢ်န့ၣ် အဝဲန့ၣ်တဲဒၣ်မ့ၢ် ယပၢ်န့ၣ်လဲၤကိးဝဲဒၣ် ဒ်သိးပှၤဒုးအိၣ်ဖျဲၣ်ဖိသၣ်တဂၤမး လဲၤတဲအီၤဒီး သုဂ့ၤမူဂ့ၤနံၤအိၣ်ဒၣ်လၢကစၢ်ယွၤစုပူၤလီၤဒီး ဖဲန့ၣ်ဘီန့ၣ် ယမိၢ်တဲဒီးကစၢ်ယွၤမး သးဖိအံၤန့ၣ် ကစၢ်ယွၤနကပာ်မူဘၣ်ဒံးသး ဒီးနကဒုးအိၣ်ဖျဲၣ်ဘၣ်ဒံးသးဂ့ၤဂ့ၤဘၣ်ဘၣ်, ဒီးဖိအံၤန့ၣ် သးကဟ့ၣ်နၤ, ဒီးသးအဲၣ်ဒိးထံၣ်ဒံး သးဖိမုၣ်ခံဂၤန့ၣ် မၤနတၢ်သးခုကစီၣ်အတၢ်မၤဒံး. ဖဲန့ၣ်ဘီဒ်န့ၣ် ယမိၢ်န့ၣ်ဒ်အတိၢ်တၢ်အသိးန့ၣ် ယပုၢ်နာ်က့န့ၣ် အိၣ်ဖျဲၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. အဃိသတးန့ၣ် လၢယနီၢ်ကစၢ်ဒၣ်ယဲန့ၣ် ယဘၣ်စံးဘျုးဘၣ်စ့ၢ်ကီးကစၢ်ယွၤ ဒ်ပှၤကိးဘၣ်မိၢ်အသိးန့ၣ် ယဲစ့ၢ်ကီးယကိးဘၣ်ဒံးမိၢ်, ယမိၢ်န့ၣ်တ တဆူန့ၣ်လၢတၢ်ကလီကလီအပူၤဘၣ်အဃိသတးန့ၣ် ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးဖဲလၢယဒိၣ်ထီၣ်ကဒီး ဖဲလၢယထီၣ်ခံတီၤသၢတီၤအဆၢကတီၢ်ဖဲန့ၣ်န့ၣ် ယအိၣ်ဒၣ်သမူသကိးဖိသ့ၣ်တဖၣ်ဝဲဖဲန့ၣ်န့ၣ် ပတဲလီၤပသးဒီးသကိးဖိသ့ၣ်တဖၣ် ပကဂဲၤလိာ်ကွဲဧါဖဲန့ၣ်န့ၣ် သကိးဖိသ့ၣ်တဖၣ်အဲၣ်လီၤယၤ ဒီးပကဲဒၣ်ဒ်သိးတၢ်ဘံၣ်မဲာ်ဖးအိၣ်ခူသူၣ်လီၤပသး ဖဲန့ၣ်န့ၣ် ယလဲၤအိၣ်ခူသူၣ်ဝဲဒၣ်လၢအညါတဂၤဟံၣ်ကပၤ ဖဲန့ၣ်အဆၢကတီၢ်န့ၣ် ပဂဲၤလိာ်ကွဲသကိး သမူဖိသကိးဖိသ့ၣ်တဖၣ်ဝဲန့ၣ် ဖဲလၢယလဲၤအိၣ်ခူသူၣ်ဟံၣ်တဖျၢၣ်န့ၣ်အကပၤန့ၣ် ယတသ့ၣ်ညါတၢ်မနုၤမးဘၣ်. ဖဲန့ၣ်န့ၣ် ယကိးဃာ်ဝဲဒၣ်ယခီၣ်, ယကိးဃာ်ဝဲဒၣ်ယခီၣ်ဒီးဂုၢ်တဘိန့ၣ် ဟဲဝဲလၢယခီၣ်ညါသးအဖီလာ်. ဖဲန့ၣ်န့ၣ် ယတသ့ၣ်ညါနီတမံၤဘၣ်. အဃိန့ၣ် တၢ်မၤသးဒ်သိးလၢ ယခီၣ်ဒ်န့ၣ်ကိၢ်ကွံာ်ဘၣ်ယၤ. ဖဲန့ၣ်န့ၣ် ယကွၢ်လီၤန့ၣ်မ့ၢ်ဒၣ်လၢဂုၢ်တဘိန့ၣ် အဝဲလၢယခီၣ်ညါသးအဖီလာ်အတံၢ်ယၤဘၣ်. ဖဲန့ၣ်ဝဲန့ၣ် ယက့ၤစံၣ်ကိးပသံလီၤယမိၢ်လီၤ. ယမိၢ်တဲဖိမုၣ် နဘၣ်မနုၤလဲၣ်. ဖဲန့ၣ်ဒ်သိးယသးဟါမၢ်စိၤဒီး ယတဲတၢ်မနုၤမးတထီၣ်ဖျဲးဘၣ်. အဃိန့ၣ် ယအိၣ်လၢယသးခုလီၤကယၤတစဲးဘၣ် ယတဲအမိၢ်ဧၢ, ဂုၢ်တဘိန့ၣ်ဝဲလၢယခီၣ်ညါသးအဖီလာ်. ဖဲန့ၣ်ဝံၤဒ်န့ၣ် ယမိၢ်တဲ ခဲအံၤဂုၢ်တဘိန့ၣ် အလဲၤဘျိးဖဲလဲၣ်. ယတဲအိၣ်လၢအညါတဂၤန့ၣ် အဒၢးဖဲန့ၣ်လီၤ. ဖဲန့ၣ်န့ၣ် အညါတဂၤန့ၣ် အဝဲအဒၢးအခီၣ်ဖုၣ်စိၤဒီးကဘၣ်အံၤလၢ မုၢ်နၤခီမံမံစိၤဒီးဂုၢ်ကလဲၤအ့ၣ်အီၤအဃိသတးန့ၣ် အဝဲန့ၣ် ကွၢ်ဃုဂုၢ်တဘိတုၤလၢအဘၣ် ဒီးဂုၢ်တဘိန့ၣ်တီၤသံကွံာ်ဝဲ. အဃိသတးန့ၣ် ယမ့ၢ်ကွၢ်န့ၣ် ကစၢ်ယွၤန့ၣ်အတၢ်မၤလီၤလးယၤအါမးလီၤ. ယမ့ၢ်တဲန့ၣ်ဂုၢ်တဘိန့ၣ်မ့ၢ်အ့ၣ်ယၤသ့ ဘၣ်ဆၣ်သနာ်က့ ကစၢ်ယွၤအတၢ်ကတဲာ်ကတီၤလၢယဖီခိၣ် ကစၢ်ယွၤန့ၣ်တဒုး မၢဂုၢ်တဘိန့ၣ်အ့ၣ်ယၤဘၣ်, ကစၢ်ယွၤန့ၣ်ပ့းဃာ်ဂုၢ်တဘိန့ၣ်အထးခိၣ်အဃိသတးန့ၣ် လၢယတၢ်လဲၤခီဖျိန့ၣ် ကြၢးလၢကဘၣ်အုၣ်သးဒီးစံးထီၣ်ပတြၢၤကစၢ်ယွၤဒိၣ်မးန့ၣ်လီၤ. ဒီးယမ့ၢ်တဲလၢအပူၤန့ၣ် ယထီၣ်ကၠိတဆီတဆီ ဒီးတုၤလၢ ခွံတီၤတနံၣ်ဝံၤဒ်န့ၣ် တၢ်ဒုးတၢ်ယၤကဲထီၣ်, တၢ်ဒုးတၢ်ယၤကဲထီၣ်ဒီးယဘၣ်ဟးဃ့ၢ်မှံဟးဖျိးန့ၣ် မ်န့ၣ် ယလဲၤအိၣ်ကဒုလၢယမုၢ်ဂၤဒီး လၢပမ့ၢ်သးတဲအပူၤန့ၣ် ယလဲၤအိၣ်ကဒုလၢယမုၢ်ဂၤလၢခဲနီၣ်မံ, လၢခဲနီၣ်မံသဂီၤ ယလဲၤအိၣ်ကဒုန့ၣ် ပလဲၤမၤသကိးတၢ်န့ၣ် တၢ်ဘၣ်လီၢ်ဘၣ်စးအိၣ်လီၤ. ဘၣ်ဆၣ်သနာ်က့န့ၣ် ပဒီပုၢ်ဝဲၢ်ဖိသ့ၣ်တဖၣ်န့ၣ် ပအဲၣ်ဒိးမၤဝဲဒၣ် ပအဲၣ်ဒိးမၤလိတၢ်ကူၣ်ဘၣ်ကူၣ်သ့ န့ၣ်န့ၣ် ယမိၢ်န့ၣ်တဲယၤဒီး သုဖိသၣ်န့ၣ် သုထီၣ်တ့ၢ်ကၠိတ့ၢ်ဒံး 4 ဂၤညါ မိၢ်ကဆှၢသုန့ၣ် မိၢ်ဆှၢသုတန့ၢ်ဘၣ်. ဖဲန့ၣ်ဝံၤဒ်န့ၣ် ယပုၢ်ဒုမ့ၢ်အတဃ့ခံဂၤန့ၣ် အဲၣ်ဒိးထီၣ်ကၠိလီၤ. ဖဲန့ၣ်န့ၣ် အဃ့ထီၣ်ကၠိလီၤ. ဝဲန့ၣ် ယၤနာ်က့န့ၣ် ယတဲယမ့ၢ်တထီၣ်ဘၣ်ကၠိန့ၣ် ယအဲၣ်ဒိးမၤဝဲဒၣ်ကသံၣ်တၢ်မၤဘၣ်. ဝဲယတဲယမိၢ် ယတဲအမိၢ်ဧၢ ဆှၢယၤလၢကသံၣ်တၢ်မၤလီၤ. အမိၢ်တဲ ထဲနပုၢ်ဒုမ့ၢ်ခံဂၤန့ၣ် ဃ့ထီၣ်ကၠိန့ၣ် သးဆှၢအီၤတန့ၢ်ဘၣ်. နဃ့ထီၣ်ကသံၣ်တၢ်မၤလီၤန့ၣ် မိၢ်သ့ၣ်ညါ နစးက့မိၢ်ဆှၢနၤတန့ၢ်ဒံးဘၣ်. တနံၣ်တလါန့ၣ် ပကအိၣ်ဘၣ်စၢၤဒံး. ဖဲန့ၣ်ဝံၤန့ၣ် ယတဲမ့ၢ်အမိၢ်ဒီးကွၢ်နသးလီၤန့ၣ် မ်န့ၣ် ယမ့ၢ်သးတဲလၢအပူၤန့ၣ် ယပုၢ်ဒုမ့ၢ်ခံဂၤန့ၣ် အဲၣ်ဒိးထီၣ်ကၠိဘၣ်ဒ်န့ၣ် တၢ်နကမၢအမၤတၢ်မၤအသးန့ၣ် မၤဝဲတန့ၢ်ဘၣ်. အဝဲခံဂၤန့ၣ် အတၢ်အိၣ်ဆူၣ်ချ့တဂ့ၤဘၣ်. ဝဲဖဲန့ၣ်န့ၣ် ပတဲလၢအပူၤန့ၣ် တၢ်ဆိၣ်ဂ့ၤန့ၣ် ဟဲလီၤမး. ယဖါတံၢ်ဒီးယနီၢ်လၢအစံၣ်စံးပယါဆၢကတီၢ်န့ၣ် အဝဲန့ၣ်လဲၤအိၣ်ကဒုလၢ ဒဲကဝီၤဒီး အဝဲန့ၣ်ကိးထီၣ်ဝဲဒၣ်တဲဒၣ်ဒီး သးကိးထီၣ်သးပုၢ်ဒုမ့ၢ်အတဃ့ခံဂၤဒီး သးကွၢ်ထွဲဒ်ကန့ၢ်လီၤခံဂၤလီၤဒီး ယၤတဂၤဒ်သးကွၢ်ထွဲယၤတန့ၢ်ဘၣ်အဃိသတးန့ၣ် မ့ၢ်အတၢ်ဟဲထီၣ်မၤလိဒံးလီၤဒီး အတဃ့ဖိခံဂၤလီၤ. ဖဲန့ၣ်အဆၢကတီၢ်န့ၣ် ယပုၢ်ဒုမ့ၢ်ခံဂၤန့ၣ် အသးခုဒီးမျီဆှၢထီၣ်လီၤ. ယၤဒ်ကဘၣ်အိၣ်တ့ၢ်လီၤ. မ်ဖဲန့ၣ်န့ၣ် နစးက့န့ၣ် ယပုၢ်ဒုမ့ၢ်အတဃ့ဖိခံဂၤန့ၣ် လဲၤတုၤန့ၣ် လဲၤကၠိန့ၣ် နုာ်လီၤဘၣ်နီၢ်ကၠါအဃိသတးန့ၣ် ထီၣ်ဘၣ်ကၠိဘၣ်. နစးက့န့ၣ် လဲၤဃုထံသ့ၣ်ညါအါထီၣ်ဘၣ်ကဲလီၤ သးတၢ်ကူၣ်ဘၣ်ကူၣ်သ့လီၤ. ဖဲန့ၣ်န့ၣ် ယအိၣ်တ့ၢ်လီၢ်ခံန့ၣ် ယအဲၣ်ဒိးမၤလိဘၣ်တၢ်လီၤ. နစးက့တမၤလိတၢ်ဘၣ်. ဝဲဖဲန့ၣ်ဝံၤန့ၣ် ယတဲအမိၢ်ဧၢ ယအဲၣ်ဒိးက့ၤလီၤဆူယသဝီအံၤ, မ်ယမိၢ်န့ၣ်တဲ အ့ ဒီးနမ့ၢ်အဲၣ်ဒိးက့ၤလီၤ ပကက့ၤလီၤကွၢ်စးတၢ်အိၣ်သးတဘျီ. ဖဲန့ၣ်န့ၣ် ယက့ၤလီၤန့ၣ် ယက့ၤသူၣ်စၢၤယမိၢ်ယပၢ်ဘုနံၤနံၤတလါဒီး ပှၤခးတၢ်ဆူၣ်ထီၣ်ဒီး ပဟဲစံးထီၣ်ကဒါက့ၤဒီးလၢပမုၢ်ဂၤအဒၢး, ဒီးဖဲန့ၣ်ဝံၤဒ်န့ၣ် ယတဲအမိၢ်ဧၢ တၢ်ခါဒုး ယအဲၣ်ဒိးထီၣ်ကၠိလီၤ. တၢ်ကူၣ်ဘၣ်ကူၣ်သ့ကဒုကလဲၤပူၤယၤလီၤ. ယသးနံၣ်အလါပှၢ်န့ၣ် ယမ့ၢ်ထီၣ်က့ၤကၠိလီၢ်ခံဝဲ ယမဲာ်ဆှး ယတဲဒ်န့ၣ် မ်ဒ်န့ၣ် ယမိၢ်တဲ ပအိၣ်ဒီးပမုၢ်ဂၤဖဲန့ၣ်န့ၣ် ကအိၣ်ဘၣ်အလါဒုးကအိၣ် 3 လါ 4 လါညါ, မ်ပတဲဒ်လဲၣ်ဒ်လဲၣ်န့ၣ် ပကဟဲက့ၤအိၣ်လၢသဝီလီၤ ညီအိၣ်လီၤန့ၣ်, မ်ပဟဲက့ၤဒီးယမ့ၢ်တဲလၢအဖုၣ်န့ၣ် ယအဲၣ်ဒိးထီၣ်ကၠိန့ၣ် ယမိၢ်န့ၣ် တဲဘၣ်ဝဲဒၣ်လၢယဝဲၢ်မုၣ်လၢအလဲၤမၤတၢ်လၢမလ့တဂၤတဲဒၣ်, နပုၢ်ဒုမုၣ်န့ၣ် အဲၣ်ဒိးထီၣ်ကၠိညါ, ဃ့ထီၣ်လီၤကၠိခဲအံၤခဲအံၤလီၤ. အဃိသတးန့ၣ် နကကွၢ်ထွဲအီၤဧါ. ဖဲန့ၣ်န့ၣ် ယဝဲၢ်မုၣ်လၢအလဲၤမၤတၢ်မလ့တဂၤန့ၣ်တဲမ့ၢ် ဆှၢထီၣ်ဂီၤ မ့ၢ်အဲၣ်ဒိးမၤလိတၢ်ထဲအံၤန့ၣ် ဆှၢထီၣ်ဂီၤဒီး ဖဲန့ၣ်ဝံၤန့ၣ် ယသးခုပသံလီၤ. နစးက့န့ၣ် ယကလဲၤဘၣ် ယကလဲၤထီၣ်ဆူဒဲကဝီၤန့ၣ် ပှၤကျဲၤန့ၢ်ယၤတၢ်ခဲလၢာ်န့ၣ်မ့ၢ်ဒၣ်ပၢ်သရၣ်သးလီၤ. အဝဲကျဲၤန့ၢ်ယၤတၢ်ခဲလၢာ်ခဲဆ့, ဒီးယလဲၤတုၤဘၣ်ဂ့ၤဂ့ၤဘၣ်ဘၣ်လီၤ. အဃိသတးန့ၣ် ယစံးဘျုးဘၣ်စ့ၢ်ကီးပၢ်သရၣ်သး, ဒီးယလဲၤတုၤဘၣ်စ့ၢ်ကီးန့ၣ် စံးဘျုးဘၣ်စ့ၢ်ကီးကစၢ်ယွၤဒိၣ်မးန့ၣ်လီၤ. ဒီးဖဲလၢယလဲၤတုၤလၢဒဲကဝီၤန့ၣ် ပကဘၣ်လဲၤထီၣ်ကၠိန့ၣ် ပကဘၣ်ဖံးဖီၣ်, ပမ့ၢ်တဖံးဖီၣ်န့ၣ် ပတနုာ်လီၤဘၣ်ကၠိဘၣ်. ဒီးတကးဒံးဘၣ်စ့ၢ်ကီး လၢကၠိအနံၤန့ၣ် အနီၣ်ဂံၢ်မ့ၢ်ပှဲၤန့ၣ် ကၠိဖိန့ၣ် ပှၤတတူၢ်လိာ်လၢၤဘၣ်. ဖဲန့ၣ်အဆၢကတီၢ်န့ၣ် ယဖါတံၢ်လၢအဟဲက့ၤကူစါယါဘျါသးတဂၤလၢ ယဖါတံၢ်စကံထီၣ်ဝဲဘၣ် အဝဲန့ၣ် ကွဲထီၣ်ပဒီပုၢ်ဝဲၢ်သ့ၣ်တဖၣ် ဒီးပဒီပုၢ်ဝဲၢ်နီၢ်တခွါဖိသ့ၣ်တဖၣ်ဒီး ပလဲၤဆူကၠိ, ဖဲန့ၣ်န့ၣ် ပလဲၤန့ၣ် ညီတဲလၢပဂီၢ်န့ၣ် ဖီၣ်တအိၣ်လၢၤဘၣ်. ဖဲန့ၣ်ဝံၤဒ်န့ၣ် ညီတဲလၢသုတဘၣ်ဟဲနုာ်လီၤဘၣ်လၢကၠိလၢၤဘၣ်. ဖဲန့ၣ်န့ၣ် ယဖါတံၢ်တဂၤန့ၣ် အသးဘၣ်ဒိဒိၣ်မး တဲဒၣ်လၢ သးဖိဒိၣ်မုၣ်န့ၣ် အဲၣ်ဒိးထီၣ်ညါကၠိတဘၢဘၢဒ်စါညါ ဟဲန့ၣ် ဘၣ်မနုၤလၢတထီၣ်ဘၣ်ကၠိလၢၤဘၣ်. ဖဲန့ၣ် အဝဲန့ၣ် ဃုထံၣ်လီၤအသးဒီးသရၣ်ကၠိခိၣ်, ဖဲန့ၣ်န့ၣ် အဝဲလဲၤလၢသရၣ်ကၠိခိၣ်ဒီးတဲဒၣ်ဒီး, သရၣ်ကၠိခိၣ်ဧၢ, ဝံသးစူၤ ဟ့ၣ်ဒုးဖျဲးဘၣ်ဒံး ယဖိဒိၣ်ဒီး ယဖိဒိၣ်လံၤသ့ၣ်တဖၣ်အ form မး ဒ်သိးကနုာ်လီၤဘၣ်ဒီးကထီၣ်ဘၣ်ဒံးအီၤကၠိဒီး အဝဲသ့ၣ်တဖၣ်န့ၣ်မ့ၢ်ဒၣ် ပှၤစံၣ်မှံဟးဖျိးလီၤဒီး အဲၣ်ဒိးမၤလိတၢ်အဃိသတး, ဖဲန့ၣ်န့ၣ် အဝဲတဲလီၤအသးဒီးသရၣ်ကၠိခိၣ်လၢ နမ့ၢ်ဟ့ၣ်ဒီးထီၣ် နမ့ၢ်တူၢ်လိာ်ဘၣ်ယဖိဒိၣ်တဖုအံၤလၢကၠိတဖျၢၣ်အံၤညါအံၤအပူၤန့ၣ်ဒီး ကၠိလၢအတၢ်လီၤမုၢ်လီၤပှီၢ်မ့ၢ်အိၣ်န့ၣ်ဒီး မၢလီၤသး သးကဟဲဘှီလီၤဒီး, ဖဲန့ၣ်ဘီန့ၣ် မ့ၢ်လၢပဖါတံၢ်အဝဲ လဲၤတဲဒၣ်ဒ်န့ၣ်အဃိသတးဒီး ပဝဲဒီတမုၢ်ဒီတခွါဖိဒီပုၢ်ဝဲၢ်ဖိသ့ၣ်တဖၣ်န့ၣ် ပဖျဲးဘၣ် form ကိးဂၤဒဲး ဒီးပနုာ်လီၤဘၣ်ကၠိကိးဒ်န့ၣ်ဂၤဒဲးလီၤ. ဒီးယမ့ၢ်တဲလၢအဖုၣ်န့ၣ် ယထီၣ်ဘၣ်ကၠိ, ထီၣ်ဘၣ်ကၠိဒီး ပဝဲပအိၣ်လၢကီၢ်ပယီၤဖိစိၤဒီး ပမၤလိဘၣ်ဒၣ်ကလီၤဝါန့ၣ်အိၣ်ဒၣ်အါတက့ၢ်န့ၣ် တဘ့ၣ်ခံဘ့ၣ်လီၤ. အါလၢပယီၤအလံာ်လီၤ. ဝံၤဘီဒ်န့ၣ် ကလီၤဝါသးထွဲနာ်က့ ပဖးဒီးပှၤကညီဒီး ပယီၤသးထွဲန့ၣ်တဒ်သိးဘၣ်. ဖဲလၢယလဲၤထီၣ်ကၠိ တတၢတနွံမညီမၤလိဝဲဒၣ်ကလီၤဝါဆၢကတီၢ်န့ၣ် တၢ်ယဲယၤန့ၣ် ယသ့ၣ်ညါကလီၤဝါ, ကလီၤဝါန့ၣ် စ့ၢ်ကီးန့ၣ် ယဖး, ညီဖးဒၣ်ကလီၤဝါသးထွဲဘီလၢအကျါတဂၤန့ၣ် ယဖးပသံလီၤကလီၤဝါသးထွဲန့ၣ် ယတၢ်တပိာ်လီၤခံဒီးညီနီတဂၤဘၣ်. ညီဖးကလီၤဝါသးထွဲန့ၣ်ပံာ်ယဲ ယဖးပသံလၢပယီၤကျိာ်အသးထွဲတဂၤဘီန့ၣ် ညီနံၤဘၣ်ယၤ. ညီတဲဒၣ်ဒီး မတၤဖးပသံကလီၤဝါသးထွဲဒ်စ့ၢ်ကီးလဲၣ်ဒီး ယမဲာ်ဆှးန့ၣ် စ့ၢ်ကီးန့ၣ် ယပာ်ဒၣ်ယမဲာ်ခါမးမးဖိလီၤ ယတတဲတၢ်နီတမံၤဘၣ်. ဖဲန့ၣ်န့ၣ် ယဟဲက့ၤလၢဒီးဝဲယမဲာ်ဆှးဘီ ယတဲယဘၣ်မၤဒ်လဲၣ်ဟီလဲၣ် ယဖးပသံကလီၤဝါသးထွဲတခါလၢ ကၠိဒီကၠိအမဲာ်ညါ ပှၤကၠိဖိန့ၣ်မ့ၢ်အတီၤတဆံန့ၣ် ပဝဲဒၣ်ပှၤဂၤ 166 ဂၤန့ၣ်, ဘီန့ၣ်ယတဲ ယမဲာ်ဆှးပသံလီၤ. ဖဲန့ၣ်န့ၣ် ယဟဲလီၤခံသီဘီန့ၣ် သရၣ်မုၣ်အဝဲသ့ၣ်ညါယၤစိၤဒီးတဲ ဟဲလၢယအိၣ်တဲဒၣ်ဒီး တဘၣ်မဲာ်ဆှးတဂ့ၤဒီး တၢ်လၢနသးလီတၢ်န့ၣ် တၢ်မဲာ်ဆှးန့ၣ် နဘၣ်ပာ်လၢလီၢ်ခံလီၤဒီး နတီအသးထွဲမ့ၢ်တဘၣ်န့ၣ် နမ့ၢ်မဲာ်ဆှးန့ၣ် ဟဲကးလၢသးတဘျီဃီ. ဖဲန့ၣ်န့ၣ် လီၢ်ခံဝဲန့ၣ် ယတိၢ်နီၣ်ဃာ်အံၤသရၣ်မုၣ်အတၢ်ကတိၤ, ဒီးယမၤလံာ်မ့ၢ်တဘၣ်န့ၣ် ယလဲၤဒါယဲလၢသရၣ်မုၣ်တဘျီဃီလီၤ. ဒီးယမ့ၢ်သးတဲလၢဖဲန့ၣ် တၢ်ဆၢကတီၢ်ဘူးထီၣ်လၢယကဘၣ်ဒီစဲးအဆၢကတီၢ်န့ၣ် ပဝဲန့ၣ်ပထီၣ်ကၠိန့ၣ် ပှၤကိးလၢ missionary တီၤထီကၠိ တၢ်သးခုကစီၣ်တီၤထီကၠိအသးန့ၣ် ပမၤလိဘၣ်ဒီးလံာ်စီဆှံတဘ့ၣ် အဃိသတးန့ၣ် ယမ့ၢ်သးကွၢ်န့ၣ် တၢ်လၢယၤန့ၣ် ယကဲထီၣ်ပှၤခရံာ်ဖိအံၤ ယလဲၤထီၣ်ကၠိဖဲန့ၣ်န့ၣ် ယဒိးစူၣ်ဒိးဘျၢယသးဝံၤလံ. မ့ၢ်စ့ၢ်ကီးန့ၣ် လံာ်စီဆှံန့ၣ် ယတပာ်လုၢ်ပာ်ပှ့ၤအီၤဘၣ်. ဖဲလၢမ့ၢ်ဟ့ၣ်လီၤလံာ်တၢ်ဒီစဲးအဆၢကတီၢ်န့ၣ် ယဝံၤလီၤဖးထဲလံာ်အဂၤလီၤ. လံာ်စီဆှံတဘ့ၣ်န့ၣ် ယတဖးအီၤဘၣ်. ယတဲလီၤလံာ်စီဆှံတဘ့ၣ်န့ၣ် အ့စ့လီၤ. တၢ်မ့ၢ်တဲယၤလၢ ပဒိၣ်အတၢ်ဒီစဲးအကတၢၢ်ခံန့ၣ်ဒီး လံာ်စီဆှံန့ၣ် မ့ၢ်တဘၣ်ဒိးစဲးဘၣ်ဒီး မ့ၢ်လီၤလၢကၠိအပတီၢ်န့ၣ် တၢ်ဒီစဲးခံဘျီန့ၣ် နဘၣ်ဒီစဲးလံာ်စီဆှံလီၤ. ဖဲန့ၣ်ယတဲလံာ်စီဆှံတဘ့ၣ်န့ၣ် ယတဘၣ်ကူၣ်ဘၣ်ဂီၤဘၣ်. ယဝံၤလီၤဖးထဲလံာ်အဂၤလီၤ. ဖဲန့ၣ်အဆၢကတီၢ်န့ၣ် ယလဲၤဒီစဲးတသီဘၣ်တသီ ဒီးတုၤလၢ လံာ်စီဆှံအဆၢကတီၢ် ယဒီစဲးလီၤ. ယဟးထီၣ်လၢပှၤမဲာ်ညါကတၢၢ်လီၤ. ညီဒီစဲးဝံၤတဝံၤနာ်က့ ယဟးထီၣ်လၢပှၤမဲာ်ညါကတၢၢ်လီၤ. ဘီဒ်န့ၣ် မ့ၢ်စံးလံာ်ဝံၤဘီန့ၣ် သရၣ်မုၣ်သရၣ်န့ၣ် ဟ့ၣ်လီၤမ့ၢ်ဒၣ်လံာ်က့လၢ မိၢ်ပၢ်န့ၣ်ကဘၣ်ဟဲဟံးန့ၢ်ဝဲဒၣ် ဖိလံၤသ့ၣ်တဖၣ်လံာ် report card. ဖဲန့ၣ်ဘီဒ်န့ၣ် ယက့ၤတဲ ယဝဲၢ်မုၣ် ယဝဲၢ်မုၣ်အမၤတချုးဘၣ်. ဘီဟဲလၢယဖါတံၢ်, ယဖါတံၢ်ဟဲဘီန့ၣ် ဟးကွၢ်ဃုန့ၢ်ပသံယမံၤလီၤဒၣ် ပှၤကၠိဖိရၤတစိၤဒီး ဘီတဲဒၣ်ဒီး အကိးယၤဖိဒိၣ်မုၣ်ဒီး နဘၣ်မနုၤလၢ နဒီစဲးန့ၣ်ဒီး နလံာ်န့ၣ်ဒီး အမးသးအဂီၢ်န့ၣ်အိၣ်ဝဲဒၣ်ခံထံၣ်ဒီး ဖဲန့ၣ်ဘီဒ်န့ၣ် ယဆိကမိၣ်တဘၣ်ဘၣ် ယလံာ်အမးသးအဂီၢ်ခံထံၣ်န့ၣ် ယလီၤတဲာ်ခံဘ့ၣ်စိၤဒီး ယသးဘၣ်ဒိညါဘီဖဲန့ၣ်န့ၣ် ယသ့ၣ်နီၣ်လီၤယသး အိ ကဘၣ်မ့ၢ်လီၤဒၣ်လံာ်စီဆှံလီၤ. ဖဲန့ၣ်န့ၣ် ယဖါတံၢ်တဂၤတဲယၤဒီး န့ၣ် တၢ်လဲၤဒီးယမုၢ်ဂၤတဂၤ ယမုၢ်ဂၤန့ၣ် အဝဲအတီၢ်အိၣ်ဆိးဒီးသ့ၣ်ညါ တဲဒၣ်ဒီး ယလီၤတဲာ်ဒၣ်လံာ်တၢ်ဒွးဒီးဘၣ်ဘၢ ဘီဖဲန့ၣ်န့ၣ် ယသးဘၣ်ဒိဘီယဟီၣ်ပသံ, ယဟီၣ်ဘီယဝဲၢ်မုၣ်န့ၣ် ကွၢ်ယၤဆါမဲာ်တဲ တၢ်လၢနၤန့ၣ် တဖးလံာ်စီဆှံဘၣ်, နမၤ နလီၤတဲာ်ဒံးမးစှၤဒ်န့ၣ်. ဖဲန့ၣ်ဘီယသးဘၣ်ဒိပသံဘီယပုၢ်အတဃ့ၢ်ဖိခံဂၤတဲ တၢ်လၢနၤန့ၣ်ဒီး နတပာ်ကစၢ်ယွၤလၢနီၣ်ဂံၢ်တၢဘၣ်, နပာ်ယွၤလၢကစၢ်ယွၤလၢနီၣ်ဂံၢ်ခံလီၤ. နမၤနာ်က့နသးဒ်စါန့ၣ် အဘျုးတအိၣ်ဘၣ်ဒီး ဘီယသးဘၣ်ဒိညါ ယဟီၣ်နာ်က့တမ့ၢ်ပှၤလီယၤနီတဂၤန့ၣ် ဘီယဘၣ်ပတုာ်လီၤယတၢ်ဟီၣ်လီၤန့ၣ် ဘီယလံာ်ဖီခါခါဟဲက့ၤတုၤဘၣ်န့ၣ် ယကွၢ်လီၤမးတမုာ်, ဘီတၢ်မိၣ်ကၠူကွံာ်လီၤသးယလံာ် report card ဝံၤလီၤ. ဘီယပုၢ်ခံဂၤန့ၣ်တဲယၤ နကၠူကွံာ်နာ်က့ မ့ၢ်ဒၣ်နတၢ်ကမၣ်လီၤန့ၣ် တၢ်လံာ်စီဆှံဒၣ်နတပာ်လုၢ်ပာ်ပှ့ၤအီၤ နဘျၢထံဒီကးလံာ်စီဆှံမးနတဖးအီၤ. ယပုၢ်အတဃ့ၢ်ဖိခံဂၤန့ၣ် အတၢ်နၢ်ပၢၢ်ဒုးထီန့ၢ်ယၤဒံးဘၣ်. ဖဲန့ၣ်ယပုၢ်အတဃ့ၢ်ဖိခံဂၤတဲယၤဒ်န့ၣ်စ့ၢ်ဘီဒ်န့ၣ် ယသ့ၣ်နီၣ်လီၤယသးဒီးကမ့ၢ်လီၤ. ဘီလၢမ့ၢ်ကဘၣ်လဲၤတီၣ်ထီၣ် report card န့ၣ် နဒီပုၢ်ဒီဝဲၢ်မ့တမ့ၢ်န့ၣ် နမုၢ်ဂၤဖါတံၢ်န့ၣ် ကဘၣ်ထိလီၤနၤစဲ. ဘီဖဲန့ၣ်န့ၣ် ယဝဲၢ်မုၣ်န့ၣ်တဲယၤဒီး နမၤလံာ် report card ဘၣ် သးထိလီၤနၤစဲတၢ်ကဲၣ်သးသးဒီး နလီၤတဲာ်ပသံခံဘ့ၣ်ခါနမဲာ်တဆှးဧါ. ဖဲန့ၣ်ဘီယတဲ ဒီးဆှးတဆှးဒၣ်ပလီၤတဲာ်ဝံၤလံ နဘၣ်ထိဒီးနဘၣ်ထိလီၤ. ဖဲန့ၣ်ဘီန့ၣ် ယဝဲၢ်မုၣ်န့ၣ် မၤတသ့ဒီးကဘၣ်ထိလီၤ. ယဟဲက့ၤန့ၣ် ယဝဲၢ်မုၣ်န့ၣ်ကလးယၤလီၤ တၢ်လၢနၤန့ၣ် ဘၣ်မနုၤလၢနတဖးလံာ်စီဆှံလဲၣ် နကဲထီၣ်ပှၤခရံာ်ဖိန့ၣ်. နစ့ၢ်ကီးန့ၣ် ယတဲ ဝံၤတ့ၢ်လံ နတဲနာ်က့ယၤတမ့ၢ်လၢလၢအကန့ၢ်လၢၤဘၣ်. နစ့ၢ်ကီးန့ၣ်လၢ ယလဲၤအိၣ်ဖဲန့ၣ်န့ၣ် ဘၣ်မနုၤလဲၣ်စိၤဒီး ဒဲကဝီၤန့ၣ် နလဲၤန့ၣ် နဘၣ်ထီၣ်ကစၢၢ်လီၤကစၢၢ်န့ၣ် မ့ၢ်လဲၤဘါယွၤန့ၣ် တၢ်လၢယၤန့ၣ် တၢ် ယမ့ၢ်ထီၣ်ကစၢၢ်ရၤဘီ ယဟဲဖဲဆါဝဲ ယလဲၤဘါယွၤတမုာ်ဘၣ်. ယပုၢ်ဒ့မုၣ်ခံဂၤန့ၣ် လဲၤဘါယွၤကိးမုၢ်ဟါဒဲးလီၤ ဟဲက့ၤမုၢ်တနံၤတၢ် သးသးလဲၤဘါယွၤ ယတဲလဲၤ တၢ်လၢယၤယဘါယွၤန့ၣ် မုာ်မး နစ့ၢ်ကီးယဘၣ်ထီၣ်ကစၢၢ်လီၤကစၢၢ်စိၤဒီး တၢ်ကဲၣ်သး ဝဲယတလဲၤဘၣ်. အဃိဖဲန့ၣ် ယဖးတ့ၢ်န့ၢ်ကွၢ်ၡၢယၤသၢ ယဖးတ့ၢ်န့ၢ်ကွၢ်ယတၢ်ရ့လိာ်ယသးဒီးကစၢ်ယွၤန့ၣ်စှၤဒၣ်အဃိသတး မ်ဖဲန့ၣ်န့ၣ် စးလၢယလီၤတဲာ်လံတၢ်ဒီးဆဲးတဘျီညါန့ၣ်ဘၣ်ဒီး တချုးတၢ်ဒီးဆဲးခံဘျီတဘျီဘၣ်ဘၣ်န့ၣ် ယမ့ၢ်လဲၤထီၣ်ကၠိ ယဟဲက့ၤဘၣ်ဒ်န့ၣ် ယဝဲၢ်မုၢ်န့ၣ်တခီခီန့ၣ် ဖီၣ်ပာ်န့ၢ်မိၢ်ပှၢ်တၢ်တခီခီဒၣ် အိၣ်ဒၣ်ဖိခံဂၤစိၤဒီးဖီၣ်တၢ်တချုးဘၣ်. ဘၣ်ယမ့ၢ်ဟဲက့ၤဘၣ်ယအဲၣ်နၤယပုၢ်ဒ့မုၣ်အတဃံးခံဂၤအံၤတဲ သုခံဂၤန့ၣ်ဖီၣ်တ့ၢ်တၢ် ယကလဲၤဘါယွၤ. ဘၣ်ဖဲန့ၣ်ဘၣ်န့ၣ် ယဖးတ့ၢ်တဲ တၢ်လၢယၤန့ၣ် ယကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲမး ယသ့ၣ်ညါကစၢ်ယွၤလီၤ. ဖဲန့ၣ်ဘၣ်ယမ့ၢ်ဟဲက့ၤဘၣ်န့ၣ် ယအဲၣ်ဒိးလဲၤဘါတၢ်ဆါလၢယွၤလီၤ. ယပုၢ်ခံဂၤတဲယၤ နဖီၣ်စၢၤပှၤတၢ်တဘျီဘျီ ယတဲ ဖီၣ်မုၢ်မုၢ်ဖီၣ်ဆိ ယသးလဲၤဘါယွၤ. ဘၣ်ယသ့ၣ်ညါလီၤဆဲးယဘၣ်ရ့လိာ်ယသးဒီးကစၢ်ယွၤအါထီၣ်လီၤ. ဖဲန့ၣ်န့ၣ် ယလဲၤဘါယွၤအါထီၣ်လီၤ. ဘၣ်ဖဲန့ၣ်န့ၣ် တၢ်ဒီးဆဲးခံဘျီတဘျီဘၣ်န့ၣ် နမ့ၢ်သးတဲလၢဖုၣ်န့ၣ် ယဖျိထီၣ်ဘၣ်ကိးဘ့ၣ်ဒဲးလီၤ. ဖဲန့ၣ်ယသ့ၣ်ညါအီၤတၢ်ခါ ယမ့ၢ်ရ့လိာ်ယသးဒီးကစၢ်ယွၤအါထီၣ်န့ၣ် န့ၣ် ပဖျိထီၣ်ဘၣ်လီၤမး တၢ်ကီတၢ်ခဲလၢ ပကွၢ်ဆၢၣ်မဲာ်ဘၣ်န့ၣ် ပမၤနၢၤကွံာ်လီၤ. ဖဲန့ၣ်ဘၣ်ဒ်န့ၣ် နမ့ၢ်သးတဲလၢဖုၣ်န့ၣ် ယဖျိထီၣ်ဘၣ် ကိးဘၣ်သးလီၤမး ဘၣ်န့ၣ်ယစံးဘျုးကစၢ်ယွၤလီၤ. ဘၣ်ဖဲန့ၣ်တၢ်ဒီးဆဲးအကတၢၢ်ခံတဘျီဘၣ်ဒ်န့ၣ် တၢ်ကီတၢ်ခဲန့ၣ်ဘၣ်ယၤလီၤ. ဘၣ်ယသးတဂၢၢ်လၢၤဘၣ်. ဘၣ်ယတဲယဖးလံာ်တမံၤလၢၤဘၣ် ယကဘၣ်သဲသဲလီၤယွၤလီၤ. ဖဲန့ၣ်ဘၣ်ယပုၢ်တဲ ဒီးနဘၣ်သဲသဲယွၤတဲတၢ်နာ်န့ၣ်အိၣ်ဒီးတၢ်မၤ ဘၣ်ယတဲတၢ်နာ်အိၣ်မးဒီးတၢ်မၤလံာ်ဂၤဘ့ၣ်ရၤပသူဆ့ကလီၤဝါ ဘၣ်ယဖးယတိၢ်အီၤတန့ၢ်ဘၣ်. ဖဲန့ၣ်ဘၣ်ဒ်န့ၣ် ယလဲၤ ယသးတဂၢၢ်လၢၤဘၣ် ယလဲၤထီၣ်လၢကစၢၢ်ဒီခိၣ် ယလဲၤလၢယဖံဖုသရၣ်မုၣ်ဒိၣ်ခံဂၤ ဘၣ်ယတဲ ဆိၣ်ဂ့ၤယၤ ဘၣ်ဖဲန့ၣ် ယဖံဒီးယဖုခံဂၤတဲ ဒီးနၤအံၤတဘျီဃီ နသူၣ်တဂၢၢ်သးတဂၢၢ်လၢ နမၢပသံသးဆိၣ်ဂ့ၤနၤဆိရၤလဲၣ် တၢ်ဒီးဆဲးမးတဘၣ်ဒံး ယတဲဆိၣ်ဂ့ၤဆိယၤခဲအံၤ ဘၣ်ယဖံဖုခံဂၤန့ၣ်ဆိၣ်ဂ့ၤယၤဝံၤဘၣ်န့ၣ် ဂၤယသးတဂၢၢ်ဒံးဘၣ်. ယဟဲက့ၤလီၤဘၣ်ဟါခီန့ၣ် ယလဲၤဘါယွၤ ယတဲ အဖံဘါထုကဖၣ်ဒီးလၢယဂီၢ် အဖံတဲဒီးနတၢ်နာ်ခါစှၤပသံလဲၣ် နဘျၢထံဝံၤလံ ယတဲ ယဘျၢထံဝံၤ နစးက့န့ၣ် ယသးတဂၢၢ်ဘၣ်လိၤ. ဘၣ်ဖဲန့ၣ်န့ၣ် ယဟဲက့ၤန့ၣ် ယဖးလံာ် ယဖးလံာ်န့ၣ် ယဖးဒ်အံၤဒ်ကမၣ် ယဖးဒ်အံၤဒ်ကမၣ် ဘၣ်ယသးတဂၢၢ်လၢၤဘၣ် ဘၣ်န့ၣ် ယကွၢ်လီၤလံာ်စီဆှံဝဲ ယဖးဝဲ ယတဲ ဘၣ်ယအိၣ်တခီဝဲန့ၣ် ယတဲ ယဘၣ်တူၢ်ဘၣ်ဒီးကစၢ်ယွၤလီၤသၢ ဘၣ်ယရူထီၣ်ဝဲဒၣ် ယမီထိၣ်ယဲၢ်ယုၢ် ယရူထီၣ်ဝဲဒၣ် ယမီထိၣ်လၢယပာ်ဝဲဒၣ် မးသဲအဆၢဒိၣ် 6 အဆၢဖိ 33 မးသဲအဆၢဒိၣ် 7 အဆၢဖိ 7 ကတိၤဒိအဆၢဒိၣ် 4 အဆၢဖိ 23 ယံးရမံယၤအဆၢဖးဒိၣ် 33 အဆၢဖိ 3 ဒီးထါစံးထီၣ်ပတြၢၤ 46 အဆၢဖိ 1 တၢ်န့ၣ်ယဲၢ်ဆၢန့ၣ် ထီဘိတဘိအံၤခွဲန့ၣ်အိၣ်လၢယသးပူၤ ဖဲန့ၣ်န့ၣ် ယရူထီၣ်ဝံၤဝဲန့ၣ် ယတူၢ်ဘၣ်ဒီးကစၢ်ယွၤ ယတဲကစၢ်ယွၤဧၢ ယမ့ၢ်ဖျိထီၣ်ဘၣ်ထီၣ်တဆံန့ၣ် ယကမ့ၢ်ပှၤလၢအကဲထီၣ်ပှၤလၢအအုၣ်အသးလၢနမဲာ်ညါလီၤ. ဖဲန့ၣ်ဝံၤဒ်န့ၣ် ယတူၢ်နာ်က့ၤဒီးကစၢ်ယွၤ ယသးခါန့ၣ်ဒ့ဝံၤဒ့ဂီၤလီၤ. ဘၣ်န့ၣ်တၢ်ဒီးဆဲးန့ၣ် အဆၢကတီၢ်န့ၣ်ဘိဘၣ်အံၤ နစးက့န့ၣ် ယဒ့မုၣ်ခံဂၤစိၤဒီးနုာ်လီၤတၢ်ဒီးဆဲးလၢညါ ဖဲန့ၣ် ယဒ့မုၣ်ခံဂၤနုာ်လီၤတၢ်ဒီးဆဲးန့ၣ် ယမါတသ့ၣ်နီၣ်လၢယပှ့ၤဒုးအီၣ်တၢ်န့ၣ်ဂံၢ်န့ၢ်ဘါ ဝံၤဘၣ်ဒ်န့ၣ် ယတဒုးတၢ်အီၣ်ဘါထုကဖၣ်လၢအဂီၢ် ဖဲန့ၣ် အဝဲသ့ၣ်ခံဂၤဒီးဆဲးဝံၤဘၣ်ဒ်န့ၣ် အန့ၣ် မ့ၢ်တဲလၢအဖုၣ်န့ၣ် အဝဲသ့ၣ်တဖၣ်န့ၣ် နာ်န့ၢ်လီၤအသးလီၤမး သးကဖျိထီၣ်ဘၣ်လီၤမး. ဖဲန့ၣ်ဝံၤန့ၣ် အဝဲခံဂၤန့ၣ် တွံၢ်ပူၤတၢ်လၢယဂီၢ်လီၤ ထဲဒၣ်ဒီး မမဧၢဒီး ကၠိစါဒီး ဒ်ပှၤဒီပုၢ်ဝဲၢ်စံးလီၤဘၣ် ကၠိတီဘၣ်ဘှဲအသိးန့ၣ် တၢ်န့ၣ်သးဆၢထံၣ်လၢနကဘၣ်တီဘၣ်ဘှဲဒီး ဖဲန့ၣ်ဝံၤန့ၣ် ယတဲအံၤ ယကကၠိစါစၢၤမးသု ဘၣ်န့ၣ် ဒ်သိးဟါခီန့ၣ် ယလဲၤဘါယွၤဘၣ် ယပုၢ်ဒ့မုၣ်ခံဂၤန့ၣ် တဲလဲၤဘါယွၤဒီး သးကဖီၣ်တ့ၢ်တၢ် ပာ်စီဆှံနသးဒီးကစၢ်ယွၤမ့ၢ်ဆူၣ် ဖဲန့ၣ်န့ၣ် ယလဲၤဘါယွၤလီၤ. ယလဲၤဘါယွၤန့ၣ် ကိးမုၢ်နံၤဒဲးန့ၣ် ယမၢဖံဖံဒီးဖုဖုန့ၣ် ဘါထုကဖၣ်တၢ်လၢယဂီၢ်လီၤ. ဘၣ်ဖဲန့ၣ်န့ၣ် ယဖု လၢဖုဖုသရၣ်ဒိၣ်တဂၤန့ၣ်တဲယၤဒီး နမ့ၢ်ဟဲဘါယွၤန့ၣ် တၢ်ဒိးစဲးန့ၣ် တလိၣ်နဘၣ်ကိၢ်ဘၣ်ဂီၤဘၣ် နဖျိထီၣ်လီၤဒီး ဖဲန့ၣ်ဝံၤန့ၣ် ယသးန့ၣ်ဟဲဆူၣ်ဒီးစဲးဝဲ ယဟဲက့ၤန့ၣ် ယဖးလံာ်ဝဲဒ်န့ၣ် ယပုၢ်ဒ့မုၣ်ခံဂၤန့ၣ် တဲလီၤအသးလၢတၢ်ခူသူၣ်အပူၤ ယဲယၤဒ်ယတသ့ၣ်ညါဘၣ်. တဲဒၣ်ဒီး မမမ့ၢ်နလဲၤနုာ်လီၤတၢ်ဒိးစဲးန့ၣ်ဒီး အံၤတခီန့ၣ် နၤန့ၣ်ဒုၣ်တၢ်အီၣ်ဘါထုကဖၣ်ဒီး သးန့ၣ်သးကတ့အီၣ်ဖီအီၣ်တၢ် လီၢ်ခံတသီဝဲန့ၣ် သးကဒုၣ်တၢ်အီၣ်ဘါထုကဖၣ် နဲနၤန့ၣ်တ့အီၣ်ဖီအီၣ်တၢ်. ဖဲန့ၣ်ဝံၤဒ်န့ၣ် ယတသ့ၣ်ညါဘၣ် တၢတၢတသီန့ၣ် ယပုၢ်ဒ့မုၣ်ခံဂၤမ့ၢ်ဒ်န့ၣ် ယတသ့ၣ်ညါဘၣ်. ဝဲန့ၣ်ပဒိၣ်အတၢ်ဒီးစဲးဘၣ် ဝဲန့ၣ်ယကဘၣ်လဲၤနုာ်လီၤတၢ်ဒိးစဲးလီၤ. ဝဲဖဲန့ၣ်န့ၣ် ယပုၢ်ဒ့မုၣ်ခံဂၤန့ၣ် လၢအီၤလၢသီန့ၣ် ယမ့ၢ်ဖးလံာ်န့ၣ် ယမ့ၢ်အကိးမံစဲးယၤလီၤ. ကဘၣ်ကိးမံစဲးယၤလီၤ တၢ်မုၢ်နၤခီယံာ်စိၤဒီးတၢ်ဘှံးဝဲဒ်ယဖးလံာ်တဂၤ ယပျံၤတၢ်န့ၣ် ယပုၢ်ဒ့မုၣ်ခံဂၤန့ၣ် ကဘၣ်ကိးမံစဲးယၤလီၤ. ဝဲဖဲန့ၣ်န့ၣ် ယပုၢ်ဒ့မုၣ်ခံဂၤလၢအီၤလၢသီဝဲဂီၤထၢၣ်ဝဲန့ၣ် ယထံၣ်လၢ အနံၤတဂၤဟံးလီၤလံာ်စီဆှံ ဘၣ်အိၣ်လၢပာ်လီၤဝဲဒၣ်ခိၣ်သခၢၣ်တဖျၢၣ်ဘၣ်ဘါယွၤ ဘၣ်ဒီးအနံၤတဂၤန့ၣ်က့ၤလီၤတ့အီၣ်ဖီအီၣ်တၢ် ဘၣ်တဲဒၣ်ဒီး တဲလီၤအသးတဲဒၣ်ဒီး ယပုၢ်ဒ့မုၣ်န့ၣ် အဘါယွၤန့ၣ် အမဲာ်ထံလီၤဒၣ် တဲဒၣ်ဒီး ဘၣ်မနုၤလဲၣ်စိၤဒီး သးဆၢထံၣ်လၢယကဖျိထီၣ်ဘၣ်ကၠိစိၤဒီး ဘၣ်ဖဲန့ၣ်န့ၣ် ယၤန့ၣ်ယသးတဂၢၢ်ဒံးဘၣ်ဝဲန့ၣ် ယတဲယမိၢ်မးတချုးတၢ်ဒီးစဲးဘၣ်န့ၣ် ယတဲအမိၢ် ယသ့ၣ်နီၣ်ယၤတၢ်ထုကဖၣ် သုအိၣ်လၢတၢ်အိၣ်ဖှိၣ်အပူၤန့ၣ် ယကဘၣ်နုာ်လီၤတၢ်ဒိးစဲးလီၤ သ့ၣ်နီၣ်ယၤလၢတၢ်ထုကဖၣ် ဝံၤဘၣ်ဒ်န့ၣ် ယအဲၣ်ဒိးဒိးန့ၢ်ဘၣ်နတၢ်ထုကဖၣ်လၢအခုၣ်ဒ်မိၢ်ပၢ်ခံဂၤန့ၣ် တအိၣ်ဘူးဒီးယၤစိၤဒီး ပသးလီန့ၢ်ဘၣ်ပမိၢ်ပၢ်တၢ်ထုကဖၣ်ဒံးမး. ဘၣ်ဖဲန့ၣ်န့ၣ် ယမိၢ်ယပၢ်န့ၣ်တဲလီၤယၤဒီး မိၢ်ပၢ်မ့ၢ်တအိၣ်ဘူးဒီးနၤသနာ်က့န့ၣ်ဒီး နမုၢ်ဂၤလၢ နဖါတံၢ်စကံထၢၣ်ဝ့ပၢ် ဒီးယမုၢ်ဂၤစကံထၢၣ်ဝ့မိၢ်န့ၣ်အိၣ်ဒံး ပာ်ဒ်သိးနမိၢ်ဒီးတၢ်ထုကဖၣ်န့ၣ် ကဒုးန့ၢ်ခုၣ်လၢနဂီၢ်လီၤ. ဖဲန့ၣ်န့ၣ် မုၢ်ဂီၤခီလၢအီၤလၢသီန့ၣ် ယဂီၤထၢၣ်ဘါယွၤဝံၤဒီး ယဖးလံာ်ဝံၤဘၣ်ဒ်န့ၣ် တချုးလၢယလဲၤနုာ်လီၤတၢ်ဒိးစဲးန့ၣ် ယလဲၤလၢယဖါတံၢ်စကံထၢၣ်ဝ့ပၢ် အအိၣ်ဝဲန့ၣ် ယမၢအဘၣ်ထုကဖၣ်တၢ်လၢယဂီၢ် လၢဆိၣ်ဂ့ၤဆိၣ်ဝါယၤ ဖဲန့ၣ်န့ၣ် ယခးလီၤန့ၣ် အဝဲန့ၣ် တဲဒၣ် လဲၤဒိးစဲးလၢကစၢ်ယွၤအဂံၢ်အဘါလီၤ. ဖဲန့ၣ်န့ၣ် ယသးခုဒိၣ်မး ဒီးယလဲၤဖံးတၢ်ဒိးစဲးလီၤ. ယဖံးတၢ်ဒိးစဲးတသီတသီန့ၣ် ယပုၢ်ဒ့မုၣ်သ့ၣ်တဖၣ်န့ၣ် ပှ့ၤန့ၢ်ယၤတၢ်နဲၣ်ဂံၢ်နဲၣ်ဘါ, တဲမ့ၢ်မးအီၣ်တၢ်နဂံၢ်ကလီ, ပှ့ၤန့ၢ်ယၤတၢ်နဲၣ်ဂံၢ်နဲၣ်ဘါဝံၤဝဲန့ၣ် ဘါထုကဖၣ်တၢ်လၢယဂီၢ် ဒံၣ်တၢ်အီၣ်ဘါထုကဖၣ်. ဒီးဖဲလၢယဒိးစဲးလံာ်တဘ့ၣ်ဝံၤတဘ့ၣ်ဝဲန့ၣ် အိၣ်တ့ၢ်ဝဲဒၣ်လၢ လံာ်လၢနလီၤတဲာ်တန့ၢ်တဘ့ၣ်န့ၣ်မ့ၢ်ဝဲဒၣ်စဲး. ဖဲန့ၣ်ဘီန့ၣ်န့ၣ် ယစးယံာ်န့ၣ် ယဆါထီၣ်ပသံယၤလီၤ, ယကွၢ်တကဲလၢၤဘၣ်, ယဖဲန့ၣ်ပူဒီဖျၢၣ်လီၤ. ဖဲန့ၣ်န့ၣ် ယတဲ ယကဘၣ်တဲတၢ်ဒ်လဲၣ်, ယကဘၣ်ဖးက့ၤလံာ်ဒ်လဲၣ်, တၢ်ဒိးစဲးန့ၣ် လံာ်တဘ့ၣ်န့ၣ် အရ့ဒိၣ်ကတၢၢ်လီၤ. ဖဲန့ၣ်ဘီဒ်န့ၣ် ယတဲဒၣ်မ့ၢ်ယမုၢ်ဂၤန့ၣ် စဲးန့ၢ်အဖိလၢ က့ၤသံၣ်သရၣ်တဂၤအိၣ်, က့ၤသံၣ်သရၣ်န့ၣ် ဘၣ်မနုၤလဲၣ်ဆိုတော့ အညီနုၢ်ဒီးပှၤ ဒီးပလဲၤဘါယွၤကၠိဘါယွၤတဖျၢၣ်ဃီဆိုတော့ ပညီနုၢ်ဒီးဂီၢ်, ဘီဖဲန့ၣ်န့ၣ် ယမုၢ်ဂၤန့ၣ် စဲးဖိလၢအအိၣ်ဒီး အဝဲန့ၣ်အၢၣ်လီၤဝဲ, မဆါခံန့ၣ် အဝဲဒၣ်ကွၢ်လၢစ့ၣ်ပူၤဆိုတော့ ကပ့ၢ်ဘါလီၤဘၣ်, ဘီအဝဲတဟဲဘၣ်, ယမၤလီၤခံဘျီဘျီသၢဘျီဘျီတဟဲဘၣ်လၢယသးပူၤန့ၣ် ဒ်သိး ယတၢ်တဲကမၣ်ဘၣ်အိၣ်အံၤ ယဆိၣ်ပသံအီၤလၢယသးပူၤလီၤန့ၣ်န့ၣ် ယမ့ၢ်ပှၤခရံာ်ဖိနာ်က့ ဒ်သိးယဆိၣ်တၢ်န့ၣ် အါထီၣ်အါထီၣ်လီၤရူၤရူၤလီၤဒီး ဒ်ခါဒၣ်ယတူၢ်မးတကဲလၢၤန့ၣ် ဂီၤခီဒၣ်ယကဘၣ်လဲၤဖံး စးမံပွဲလီၤဆိုတော့ မ်ဖျိဂီၤခီန့ၣ်သရၣ်တဂၤန့ၣ်တဟဲဘၣ်, မ်ယတဲတသ့ဘၣ် မ့ၢ်တၢ်ခါဒုးဂၤ ယဖံးတၢ်ဒိးစဲးဒုးတန့ၢ်ဘၣ် မ့ၢ်မၤလီၤသးဒ်စါပူၤဒ် ယကဘၣ်လဲၤထီၣ်လၢသရၣ်အိၣ်လီၤ. မ်ယလဲၤထီၣ်ယဟၢၣ်ပသံလီၤ ယဟၢဖၢလီၤ ယလဲၤထီၣ်ပသံလီၤကယီကယီ, မ်ယလဲၤထီၣ်တုၤလၢအဒၢးဝဲ ယထံၣ်လၢအမံၤန့ၣ်ဒၢးဖးလၢ်, မ်န့ၣ်ယဟၢဖၢဆါနာ်က့ ယပာ်ဆိၣ်ဂ့ၤသးဝဲ ယဆီၣ်လီၤပသံယီၤဒ်, ယတဲနကဲသရၣ်နဘၣ်ကဲလီၤဒ်လၢ, ယတဲလီၤပသံအီၤဘၣ်, ယတဲနသးကဲအီၤသရၣ်ဒီး ပှၤဘၣ်ဆူးဘၣ်ဆါဒီးနဘၣ်ကွၢ် ပှၤဘၣ်ဆူးဘၣ်ဆါနဘၣ်ပာ်အီၤဒ်စါ ယတဲပသံအီၤန့ၣ်, မ်တဲဒၣ် တၢ်တၢ်မူအပူၤ ပှၤဆါလၢအဒူဃ့သံလၢတၢ်လိၤန့ၣ် တၢ်တထံၣ်ဘူးဘၣ်ဒီး, ဘၣ်ဖဲန့ၣ်ယတဲ နတထံၣ်ဘူးဘၣ် ခဲအံၤနထံၣ်ဘူးအံၤ, အဃိသတးန့ၣ် ယကဘၣ်လဲၤဖံးတၢ်ဒိးစဲး, မ့ၢ်ယမ့ၢ်လီၤတဲာ်န့ၣ်မ့ၢ်လီၤ နဃိလီၤယတဲ, ဘၣ်ဖဲန့ၣ်န့ၣ် အဝဲ ယတဲ တဲဒၣ်မ့မ့ၢ်ကဲအီၤအံသးစၢထံဒီး, ယတဲအံသးစၢထံလီၤ အံသးစၢထံလီၤဒီး ယတူၢ်တကဲလၢၤဘၣ် ဆဲးလီၤယၤလၢကသံၣ်တဖျၢၣ် မ်အဝဲန့ၣ် တဲဒၣ်မ့မ့ၢ်ဒီး နမ့ၢ်အဲၣ်ဒိးဆဲးကသံၣ်ဒီး ယကဆဲးလီၤနၤကသံၣ်တဖျၢၣ်, အဝဲဆဲးလီၤယၤကသံၣ်ဘၣ် ယမၤတစးကသံၣ်ပှ့ၤ ယဟဲက့ၤလိၤလီၤ ယမၤတဟ့ၣ်ယၤကသံၣ်ပှ့ၤဘၣ်, ယဟဲက့ၤဆဲးဆ့လီၤ, မ်တၢ်ဆၢကတီၢ်န့ၣ်ဘူးထီၣ်အံၤ, မ်ယလဲၤဒီး ယလဲၤစံၣ်လၢယဖါတံၢ်ဝဲ ယမၤဘါထုကဖၣ်လၢယဂီၢ်လီၤ, မ်ယလဲၤဖံးတၢ်ဒိးစဲး, ယလဲၤဖံးတၢ်ဒိးစဲးနာ်က့, ယဟဲဖဲတခါဆါပသံလီၤ မ်ယဃူပသံလီၤ ခူၣ်ဘ့ၣ်အလိၤလီၤ, မ်သရၣ်တဲဒၣ် ပှၤဖံးတၢ်ဒိးစဲးန့ၣ် ပှၤအိၣ်ဂၢၢ်လီၤ ဘၣ်မနုၤနၤန့ၣ်နဃူလဲၣ်, ယမ့ၢ်တဲလၢယဟဲဖဲဆါဆိုတော့ ဘၣ်မနုၤဆိုတော့ နလဲၤဖံး နလဲၤထီၣ်ကၠိလၢနံၤ နဟဲဖဲမ့ၢ်ဆါန့ၣ် မ့ၢ်တိၢ်ပဒိၣ်အဒိးစဲးန့ၣ်, နမ့ၢ်မၤတကဲဂ့ၤဒ်လီၤဂ့ၤဒ်လီၤဂ့ၤ နမၤမ့ၢ်တကဲနာ်က့န့ၣ် ပှၤပာ်နၤလၢပှၤဒိးစဲးန့ၣ်, နမၤမ့ၢ်တကဲန့ၣ် နမၤမ့ၢ်နီၢ်ဒိးစဲး ပှၤပာ်နၤလၢခါသီတခါ, မ်ယၤန့ၣ် သရၣ်တဲယၤလၢနဘၣ်မနုၤလဲၣ်, တၢ်ယမ့ၢ်တဲလၢယဟဲဖဲဆါဆိုတော့ ပှၤကလဲၤပာ်ယၤလၢပှၤဒိးစဲးမ့ၢ်နီၢ်အခါန့ၣ် မ်ယဒိးစဲးဒ်န့ၣ်တမံၤဘၣ်, မ်ယကီၢ်ကၠိစါပသံလီၤ ယတဲသရၣ်တဘၣ်နီတမံၤဘၣ် မ်ယဒိးစဲး, ယဒိးစဲးဘၣ်ဖျိအဝံၤဒီး ယအဲၣ်ဒိးနၢ်ဟူဝဲဒၣ်ယတၢ်သံကွၢ်စံးဆၢလီၤဘၣ်. လၢယဟဲက့ၤ ယဒိးစဲးလံာ်တဘ့ၣ်ဃီန့ၣ် အကတၢၢ်ခံန့ၣ်န့ၣ် ယဟဲက့ၤဘီ ယပုၢ်န့ၣ်ကွၢ်ယမဲာ် ယပုၢ်ခံဂၤန့ၣ် ကၠိစိၤယၤ, မမဧၢ okay ဧါ ယတဲ okay ဒုးတမ့ၢ်ဘၣ် ယသးတဲတမ့ၢ် okay ဒီးတမ့ၢ်ဘၣ်, ဒီးယဘၣ်တဲလီၤ okay လီၤ တဲယကွၢ်မဲာ်တဲစါ, ဝဲတဲ နဖံးပသံအဒိးစဲး ပဘါထုကဖၣ်လၢနဂီၢ် ပဒုးပသံတၢ်အီၣ် ပမဲာ်ထံလီၤပသံမး, နဟဲက့ၤကိးသီဒီး ပမ့ၢ်ကၢ်နီၤ okay ခါန့ၣ် နထးခိၣ်ဃၢပသံဘၣ်မနုၤလဲၣ်. မ်ယတဲတမ့ၢ်ထးခိၣ်ဃၢဘၣ် ယစံးပူၤပသံ ယဘၣ်ဆ့ ယဖျိယတဖျိဘီ, သုဖဲန့ၣ်သုအဲၣ်ဒိးထံၣ်လၢယစံၣ်လီၤဘၣ်ကၠိစိၤဒီး ယဘၣ်ဆ့ယတဖျိအဃိသတးဒီး ယသးတမုာ်အဃိသတးန့ၣ် ယထးခိၣ်ဃၢလီၤ. မ်တဲ လီၢ်ခံနညီမ့ၢ်ကၢ်နီၤ နတဲဖျိလီၤဒီး ဒ်သိးနတၢ်ကတိၤဟးထီၣ်အသိးန့ၣ် နတၢ်မုၢ်လၢ်န့ၣ် တဘျီတခီၣ်န့ၣ်လၢပှဲၤသ့လီၤဘၣ်. ဖဲန့ၣ်ဝံၤန့ၣ် တၢ်ဒိးစဲးဝံၤတသီဃီန့ၣ် ယကွဲးလီၤယသးဒီး သကိးယတဲပလဲၤထီၣ်လၢ ကစၢၢ်ဒီခိၣ်လၢတၢ်ထုကဖၣ်ဒီး ဖဲန့ၣ်ယလဲၤထီၣ်ဒီးယပာ်စီဆှံသးဒီးသကိးဖိသ့ၣ်တဖၣ်ဝံၤဘီ ယဟဲက့ၤလီၤန့ၣ် ယတၢ်စူၢ်တၢ်နာ်န့ၣ် ကဒံကဒါဒံးလီၤ. မ်ယလဲၤထီၣ်ဒီးလၢယဖံယဖုခံဂၤဝံၤ ယတဲ အဖံအဖု ယဒိးစဲးဝံၤဆိၣ်ဂ့ၤယၤလၢယကဖျိထီၣ်ဂ့ၤ, တဲယနၤတဂၤဒုး နသးလီပသံလီၤတၢ်ဆိၣ်ဂ့ၤခဲအံၤခဲအံၤလီၤနီၤ. ယတဲဒီးပသးလီဝဲဒၣ်ပပုၢ်ခံဂၤအဲၣ်ဒိးမၢပသံပစံၣ်လီၤဘၣ်ကၠိန့ၣ် ပဒိးစဲးန့ၢ်အီၤမးတဘၣ်ကဆီ. ဖဲန့ၣ်ဝံၤဒ်န့ၣ် နစးက့ယဖံဖုဖုခံဂၤတဲယၤန့ၣ်ဒီး နကွဲးလီၤလီၤမ်လံာ်အသးဖျၢၣ်ဘၣ်. ယတဲယကွဲးလီၤမ် နစးက့န့ၣ် ယဒွးလီၤလၢယလံာ်လၢယကွဲးလီၤန့ၣ်မ့ၢ်ဒၣ်ကစၢ်ယွၤဒုးကွဲးလီၤယၤလီၤဘၣ်. ဖဲန့ၣ်ဝံၤဒ်န့ၣ် ယမ့ၢ်သးတဲလၢအဖုန့ၣ် ယဒိးစဲးဘၣ်ဝံၤဒီး ယမၢယဖံဖုဆိၣ်ဂ့ၤယၤဝံၤဒီး လၢတၢ်ဖးဖီတၢ်တဆိကမိၣ်ပာ်သးပူၤန့ၣ် ယဖံန့ၣ်မၤတကဲ, ယဖံမၤတကဲဝံၤဒ်န့ၣ် ယအဲၣ်ဒိးအိၣ်ဝဲဒၣ်ဖျိယကၠိန့ၣ် အဆၢ ယတၢ်သံကွၢ်သံဒိးန့ၣ် အဆၢဟးထီၣ်လီၤ. ဘၣ်ဆၣ်သနာ်က့န့ၣ် ယဖံန့ၣ်မၤတကဲဝံၤန့ၣ် မညီတဲလၢကဘၣ်ဟဲက့ၤလီၤ ပျးက့ၤလီၤအသးလၢကီၢ်ပယီၤပူၤလီၤဘၣ်. ဖဲန့ၣ်န့ၣ် မညီတဲလၢ ယၤန့ၣ် ယကဘၣ်ဟဲက့ၤကွၢ်ထွဲယဖံလီၤ. ဖဲန့ၣ်န့ၣ် ယဟဲက့ၤလီၤလီၤ. ယဟဲက့ၤလီၤန့ၣ် ယသးန့ၣ်ကနီၤလီၤ. ယတၢ်ဒိးစဲးအထွဲန့ၣ် ကဟးထီၣ်န့ၣ် ကဖျိမ့ၢ်ကလီၤတဲာ်လဲၣ် ယသးကနီၤညါ. ဖဲန့ၣ်ဝံၤဒ်န့ၣ် အနံၤတခီ ယဟဲက့ၤပျးလၢတီအူဝံၤန့ၣ် ယအိၣ်ဝဲဒၣ် အိၣ် 2 နွံ, 2 နွံဝံၤဒ်န့ၣ် ယက့ၤလီၤလၢသဝီပူၤ, ဘၣ်အယါန့ၣ်အိၣ်ဝဲဒၣ် 2 နွံ, 2 နွံဝံၤဒ်န့ၣ် ယဝဲၢ်န့ၣ်လဲၤတဲဖိဘၣ်တဲဒၣ် ဟဲက့ၤကွၢ်ယမဲာ်တဲဒၣ်ဒီး တံၤထိဧၢ ဒၣ်နဖျိထီၣ်မီၤကၠိဒီး မ်နစးက့နဖျိပသံကၠိခါ တၢ်သးလၢာ်လိၤလီၤ. ယတဲနသးလဲၤဘၣ်မနုၤလဲၣ် တဲအနိၣ်ပသံလၢပှၤ 200 ဘျဲၣ်ညါ, မ်ယတဲယိၤပှၤ 200 ဘျဲၣ်န့ၣ် ကၠိဖိန့ၣ် ဒဲကီဒီဘ့ၣ်န့ၣ် ဘူးညါ 600 ညါ ယိၤ 200 ဘျဲၣ်န့ၣ် တဆိဒံးအီၤဘၣ်, ယတဲဆၢဒ်န့ၣ် ဒီးအံၤဒီးမ့ၢ်တဆိန့ၣ်ဝံၤလီၤန့ၣ်, ဘၣ်န့ၣ် ယသးခုလီၤ ဘၣ်ယကွၢ်ယမိၢ်အမဲာ်တၢ် ယတဲဃာ်ယမိၢ်န့ၣ် ယမ့ၢ်ဖျိထီၣ်အတီၤ 10 နံၣ် နဘၣ်စံးဘျုးစံးဖှိၣ်န့ၢ်ယၤတၢ်လီၤ. ဖဲန့ၣ်ဘၣ်ယက့ၤကွၢ်ယမိၢ်အမဲာ် တဲအမိၢ် ခဲမုၢ်ဆ့ၣ်ပဘါယွၤ, ယမိၢ်တဲ နတဟးဒါယဲၢ်လိၤလီၤ ပမၤတပှ့ၤပာ်ဒံးတၢ်နီတမံၤ နသးဘၣ်လိာ်ယၤတဘျီဃီ, ယတဲဒၣ်ယတၢ်သးခုဂၤန့ၣ် လုၢ်ဘၢကွံာ်ယၤလီၤ. ဘၣ်ယမိၢ်တဲ ဒီးမ့မ့ၢ်န့ၣ် နမ့ၢ်စံးဘျုးယွၤန့ၣ် ကွၢ်တၢ်သီခံသီဒီး မိၢ်ကစံးစံးတၢ်မ့ၢ်မးပဘါယွၤ, ဖဲန့ၣ် ယမ့ၢ်သးတဲလၢအဖုၣ်န့ၣ် ယမိၢ်နာ်က့စံးဘျုးစံးဖှိၣ်ဘၣ်န့ၢ်ယၤတၢ်ဒိၣ်မး အဃိသတးန့ၣ် တၢ်လၢယတၢ်အိၣ်မူအပူၤ တၢ်လၢယတၢ်ဖံးလိမၤလိတၢ်အပူၤန့ၣ် ယမ့ၢ်သးတဲလၢယသးဒူဒူန့ၣ် ယဖျိထီၣ်ဘၣ်အတီၤ 10 နံၣ် မ့ၢ်ဒၣ်လၢတၢ်ထုကဖၣ်အါအဃိ, ပှၤသ့ၣ်နီၣ်ယၤတၢ်ထုကဖၣ်အဃိသတးဒီး ယအုၣ်ယသးဒူဒူလၢမ့ၢ်ဒၣ်တၢ်ထုကဖၣ်, တၢ်ထုကဖၣ်အဃိသတးဒီး ယဖျိထီၣ်ဘၣ်ကၠိအံၤလီၤ. အဃိသတးန့ၣ် တၢ်လၢယတကြၢးစံးဘျုးဘၣ်ကစၢ်ယွၤန့ၣ် ယိၣ်တသ့ဘၣ်မး ယဘၣ်ကြၢးထီၣ်စံးဘျုးကစၢ်ယွၤအါန့ၢ်ဒံးအါန့ၢ်အလီၢ်တဖၣ်အစးဒံး, ဒီးတကးဒံးဘၣ်စ့ၢ်ကီး ဖဲလၢယနၢ်ဟူဘၣ်ယဖါတံၢ် လၢအကွၢ်ထွဲယၤ ယဖါတံၢ်စကဲထွဲဘၣ်န့ၣ် ကဘၣ်က့ၤလီၤပၠးသးလၢတီအူ, ဒီးညီတဲလၢညီကဘၣ်လဲၤထီၣ်ခီလီၤ. ဖဲန့ၣ်န့ၣ် ယသးန့ၣ်ထီၣ်ဘၣ်ယၤ ယတဲ တၢ်လၢယဖါတံၢ်န့ၣ် ယလဲၤအိၣ်ခါန့ၣ် မၤဘျုးမၤဖှိၣ်ဘၣ်ယၤအါမး ယဘၣ်က့ၤဆးက့ၤစူဒံး. ဖဲန့ၣ်န့ၣ် ယမိၢ် ယတမုၢ်တခွါသးကဟဲအဂၤန့ၣ် ယတဲဘၣ် ယတဲယကဟဲ, ဖဲန့ၣ်ဝဲန့ၣ် ယမ့ၢ်သးတဲအပူၤန့ၣ် ယဟဲလီၤ. ယဟဲဒီးန့ၣ် ယမၤလိဘၣ်တၢ်မၤလိအါမးလီၤ. ယဟဲထံၣ်ဘၣ်ဝဲဒၣ် ပပၢ်သရၣ်သးဟံၣ်ဖိဃီဖိသ့ၣ်တဖၣ် တၢ်တူၢ်လိာ်ခီၣ်ဆၢ တမှံၤတပျီၤသ့ၣ်တဖၣ်န့ၣ် ဒ်လဲၣ်ဒ်လဲၣ် အတၢ်ပာ်သးသကဲးပဝးဒ်လဲၣ်ဒ်လဲၣ် မ့ၢ်တၢ်ဂ့ၤလၢယဂီၢ်, ဒီးယအိၣ်လၢသဝီန့ၣ် မ့ၢ်သ့မ့ၢ်ဘၣ်န့ၣ် ဒီနံၤမးယတဖးလံာ်စီဆှံဘၣ်. တခီတခီမးယဖးလီၤ တနွံမးခံဘျီ တနွံမးတဘျီ ယဖးဒၣ်ဒ်န့ၣ်လီၤ. ယဟဲဖဲန့ၣ် ယမၤလိဘၣ်ကိးမုၢ်နံၤဒဲး, ဒီးတကးဒံးဘၣ်စ့ၢ်ကီး ယဟးဘူၣ်ထီၣ်ဘါဘၣ်ယွၤ, ဒီးယမၤလိအါထီၣ်ဘၣ်ကစၢ်ယွၤအကလုၢ်ကထါ, ဒီးတကးဒံးဘၣ်စ့ၢ်ကီးန့ၣ် ယစံးဘျုးဘၣ်စ့ၢ်ကီးပပၢ်သရၣ်ဒိၣ်, အဝဲန့ၣ် ပမ့ၢ်ထံၣ်အီၤလၢကျဲပူၤတဘျီလၢ်လၢ်န့ၣ် အတၢ်နံၤကမှံန့ၣ် တလီၤတဲာ်တူၢ်ဘၣ်လၢပမဲာ်ညါဘၣ်. အဃိသတးန့ၣ် ယမၤလိဘၣ်တၢ်မၤလိ, ဒီးတုၤမ့ၢ်လၢနမ့ၢ်ထံၣ်ပှၤတဂၤဂ့ၤတဂၤဂ့ၤန့ၣ် နကဘၣ်စဲးစၢ်အီၤဒ်လဲၣ်ဒ်လဲၣ် ကြၢးဒီးတကြၢးဒ်လဲၣ်န့ၣ် ယဟဲမၤလိဘၣ်တၢ်လၢ ဖဲအံၤလီၤ. အဃိသတးန့ၣ် ယစံးဘျုးဘၣ်စ့ၢ်ကီးကစၢ်ယွၤဒိၣ်မး လၢတၢ်သ့ၣ်ညါနၢ်ပၢၢ်စ့ၢ်ကီးန့ၣ် အါထီၣ်ဘၣ်ဝဲအဃိသတးန့ၣ် ယစံးဘျုးဘၣ်စ့ၢ်ကီးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးယတၢ်အုၣ်သးတဘျီညါအံၤ ယဆၢလၢကဲထီၣ်စ့ၢ်ကီး တၢ် ဒ်သိးကစၢ်ယွၤမၤဘျုးမၤဖှိၣ်ယၤတခါစ့ၢ်ကီး ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢယွၤအပှၤစီဆှံ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. ဒီးမ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲး လၢသုတၢ်အိၣ်မူပူၤ တၢ်မိၣ်န့ၢ်သးလီလၢသုသးလီသ့ၣ်တဖၣ် ယဆၢမုၢ်လၢ်လၢကစၢ်သးဘိကမၤလၢပှဲၤန့ၢ်သု ကိးဂၤဒဲးကိးမံၤဒဲးန့ၣ် မ့ၢ်ယတၢ်ဆၢမုၢ်လၢ်ဒီးဆၢဂ့ၤသုလၢဂီၤဒီးကတီၢ်နၣ်ရံၣ်ခဲအံၤညါအံၤန့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးမၤကတၢၢ်ဘၣ်စ့ၢ်ကီးလၢတၢ်သးဝံၣ်ဖိတယုၢ်န့ၣ်လီၤ.